မၤအါကုၢ် လဲၤဘါယွၤလၢပှၤဟံၣ်ဝံၤ ဟဲက့ၤလၢဟံၣ်ကဒီး, ဟဲက့ၤမၤဝဲဒၣ်လၢဟံၣ်ဃီတဝီကဒီး, ဟဲက့ၤလဲၤထီၣ်ထံခိၣ်ဃာ်လီၤကၠီ ဒီပုၢ်ဝဲၢ် ထံခိၣ်လီၤကၠီလံ. အဃိန့ၣ် ယပ့ၤတကၢ်ဟဲလဲၤစၢၤဝဲဒၣ် ယပ့ၤတကၢ်အံၤ, အဝဲအံၤ ပ့ၤတကၢ်ဝဲနကိးထီၣ်တဘူၣ်ဘၣ်ဃးတၢ်မၤ, စီၤပ့ၤတကၢ် စီၤပ့ၤတကၢ်တၢ်န့ၣ်, ဘှီထီၣ်လဲၤဘါယွၤအီၣ်ဝံၤဘျီဟဲက့ၤလဲၤလီၤ, မၤယါဒီးလီၤ ကွၢ်ဝဲဒၣ် တၢ်ကဆိးတၢ်ကတ့ၢ်, ယမၤလၢညါဘျီ ယကိးထီၣ်ယီၢ်ဒ့ထီၣ် ယမၤတပှဲၤလၢၤ, တၢ်ကဆိးတၢ်ကတ့ၢ်ဝဲ, ယပ့ၤတကၢ်စးထီၣ်တၢ်မၤလံ ဟးဖျိးဒၣ်လံ န့ၣ် ဖျိးလီၤတၢ်ဒၢဖျၢၣ်န့ၣ်ဝဲ, ဝဲမၤန့ၢ်ဝဲ ဝဲဟးဖျိးပ့ၤဖျိးဘိးရၣ်မး, ဝဲ, န့ၣ်န့ၣ်ကဖျိးရၣ်န့ၣ် မၤကရၣ်လီၤန့ၣ်, ကွၢ်မၤဂီၤဖးဒိၣ် ဖျိးရၣ်လံ ဖျိးရၣ်လံ ပ့ၤတကၢ်ဝဲအံၤ လၢအီၣ်ထီခိၣ် ကွၢ်ဘၣ်ကုာ်လဲၤလိာ်လၢတၢ်ကဆိးတၢ်ကတ့ၢ်, ယမၤတဘျီဒီး ယတဲနၤ ယကိးထီၣ်ပဒါထီၣ်, အိၣ်ယမၤတၢ်ကွံာ်, ကုာ်လဲၤကွံာ်လီၤ ဃ့ၢ်လီၤတန့ၢ်ဘၣ် ဃ့ၢ်လီၤန့ၢ်တခါလဲၣ်ဒီးဝဲလၢ, တၢ်ခါမ့ၢ်ထူၣ်ဖျဲးဘျီဒီးအီၣ်အံၤလီၤ, ထီၣ်လၢသီသ့လီၤ, နာ်က့ယပှၤဖျိးဝဲတၢ်လၢာ်လံဝဲ, ဖျိးလၢထံပှဲၤဒၢးလၢာ်အံၤ, ဝဲတဂၤဝဲဖးကၠါဝဲ, မ့ၢ်မၤဘှီတၢ်န့ၣ် အဝဲဟးလူၤဖျိးဝဲတၢ်လၢာ်ကၠီလၢကၠီလီၤဝဲ ပှၤလၢ် တမ့ၢ်တၢ်ဝဲ တမ့ၢ်ပဲတြီဖိလၢၤဘၣ်နီၤ ဒီပုၢ်ဝဲၢ်သ့ၣ်နီၤ, ထံသ့ခွးပူၤ, မ့ၢ်တကျ့တကျ့လၢ မ့ၢ်တကျ့တကျ့ဝဲတၢ်ဖီလာ်န့ၣ် တကျ့ကီးလံ, တဲနၤ, ဝံၤလံ မၤကဆှီအံၤထံပာ်ဘၣ်ဝံၤလံ, အိၣ်လၢထီထီၣ်က့ၤလီၤန့ၣ် ထံခိၣ်ထီၣ်အသီလံ, ထံခိၣ်ထီၣ်အသီလံ သ့ၣ်ညါန့ၣ်, ရှဲလီၤ brand new ဝဲ လၢတဘျီဒီး ထံပှဲၤဟးဒီး ခိၣ်တီဟးဂီၤဒီး ဘၣ်လဲၤဃုပှ့ၤလၢအသီလီၤ ဘၣ်မၤလၢခံ တကတီၢ်, လၢထီထီၣ်မၤကဆှီထီၣ်ထံပာ်မနုၤ ထံပာ်ကိးပူၤလီၢ်ဃီအပူၤဘ့ကခီဃၣ်ညီဒီး, အိၣ်ထဲအဘှံးဒီး, အိၣ်ထဲတၢ်တခီတခါ မၤကဆှီထီၣ်ဝံၤလံသ့ၣ်ညါဒီး, ထီထီၣ်လံ ယပ့ၤတကၢ်ထီထီၣ်ကဒါလံ ကတဲကိးဘိဘှံး နမၤတဂ့ၤ တၢ်ခါယဲယကိးဘိဘှံး လၢမိၢ်သးဘိးဟီဒီး, ကွၢ်လီၤကၠိဖိနီၤဆါလၢ, မိၢ်န့ၣ်ဒီး တဲတၢ်ညါဖိထီၣ်ညီနီၤ, ဘၣ်တၢ်ညါဖိထီၣ်ဝဲဒၣ်ဝဲ, အီၣ်တကဲဘၣ် တၢ်တကဲ, မိၢ်န့ၣ်လီၤ တၢ်ခါမိၢ်န့ၣ်လီၤ, ထီထီၣ်လံ ထီထီၣ်လံ, ဘၣ်ကီး မ့ၢ်တဘၣ်ဝဲ ထွံၣ်သံနၤဝဲဒီး, မ့ၢ်လီၤဘၣ်ထီထီၣ်တဘၣ်, လဲၤတဆီတဆီ ဒီပုၢ်ဝဲၢ်သ့ၣ်နီၤ, ယပ့ၤတကၢ်ကမၤလဲၤဒွးဘၣ်ဝဲ, တခါလၢအတၢ်ချဲကန့ၣ်ကၢၣ်ဝဲမ့ၢ် လံ ဒီပုၢ်ဝဲၢ်သ့ၣ် သ့ၣ်ညါဒီး ထီထီၣ်ဝံၤတခါဒီး အဝဲကၢ်ဒီးလၢကအိၣ်တခါ, ဘၣ်လဲၤစံၣ်ပှ့ၤဒီးလၢအသီ, လဲၤပှ့ၤမ့ၢ်ကပျးသုဘၣ်နီၤ snow လီၤ, လဲၤနီၤလၢအစ့ၢ်လီၤ, snow ခုၣ်ဘျီနီၤထံၣ်န့ၣ် လၢယပှၤတဲတၢ်ညါဖိကထီၣ်သးသးကိးထီၣ်ဒီး, ထီထီၣ်လီၤ, ထူဘိ ထူဘိ, မၤမနီၢ်လီၤတဝဲညါဒီး, ကဲလံ, rubber ထီၣ်ကဲလီၤ, ထီ သ့ၣ်ညါထီမ့ၢ်ကဲထီ, သ့ၣ်ညါကွၢ်မး, original ဝဲ, original, တဘၣ်ယၤ, ဘၣ်ထီဖဲန့ၣ်အအိၣ်, တမ့ၢ်ပှၤထီဖဲန့ၣ်, အဝဲထၢတံၢ်ဝဲန့ၣ်, ဖဲလဲၣ်န့ၣ်, နမၤဃၢတၢ်ဘ့ၣ်န့ၣ်, တၢ်ဘ့ၣ်ပာ်က့ၤကၠိ, ဘၣ်ဖျီၣ်လီၤမး ဘၣ်ဖျီၣ်တၢ်ကိးပူၤမး, န့ၣ်, အပာ်ပျးနၤမုၢ်ကဒံၣ်ဘၣ်လၢတၢ်ဂီၤန့ၣ်, ဖဲန့ၣ်အအိၣ်, မၤကဒီးလံ ဝံၤလံ ဝံၤလံ ဒီပုၢ်ဝဲၢ်သ့ၣ်ဧၢ ထံၣ်ညါန့ၣ်, ပဲာ်န့ၣ်, အီယၤ အီယၤ, ဝဲထီထီၣ်သီဘျီဒီး ထံၣ်လဲၣ်, ထံၣ်လီၤကနၤလီၤယၤ, စၢဝဲဒၣ်, ဝဲဒၣ်ထံ, ကိးဘီဒဲးနၤဝဲ, နကိးလၢဖဲလၢထံလီၤ, ထံလီၤဘၣ်လၢဝဲ အ့စ့လီၤ, ပြဲးလီၤဝဲ, တၢ်လီၤနီတမံၤ တၢ်လီၤစၢၤနီတမံၤဘၣ်. Alright, it's cool, man. Everything's fine now. What the? ခွံလီၤလၢထံဂ့ၤသၢ, brand new, မ့ၢ်လိၣ်ဘၣ်န့ၣ် order ဒီး, ကိးထီၣ်တညါဝံၤထီၣ်လံ. Alright, ဒီပုၢ်ဒီဝဲၢ်သ့ၣ် သ့ၣ်ညါတၢ်ဖံးတၢ်မၤဝံၤတပတီၢ်လံ, ထံၣ်အသးတၢ်မူလၢခံဘ့ၣ်နီၤ, ယွၤဆိၣ်ဂ့ၤကိးဂၤဒဲးပြး, ဝါ ကၠီလၢကပှဲၤလီၤ.